ဂ့ၤနီၤ ဒီပုၢ်ဒီဝဲၢ်ဂိၤမီၢ်သကိး ဖိဒိၣ်ကၢ်လံၤ ခိၣ်နၢ်သရၣ်သမါကိးဒံကိးဂၤဒဲး, ဒီးတၢ်တနံၤညါယဆိကမိၣ်ဒီး ယကဟဲခိးအီၣ်ထိၣ်ဒီးယဖိခွါဒီး ယဟဲဝဲန့ၣ် ယဟဲဒီး ပအိၣ်လိာ်သးဒီး ကၠီသ့ၣ်ဃံၣ် တၢ်တနံၤညါထိၣ်တလီၤအီဘၣ်နၤ ကၠီသ့ၣ်ဃံၣ်ကီစူၣ်ဝဲဒီးတၢ်လီၢ် အိၣ်တတီၤဖိခံတီၤဖိဒီး အဝဲ ဘၣ်ဒီးအဝဲ တဲဝဲသးကလဲၤမၤလၢကၢ်ဃၢၤတတီၤ, အဃိန့ၣ် ယအိၣ်ဒီးယဖိခွါန့ၢ်ထိၣ်ဒီး ကအိၣ်ဒၣ်ဘ့ၣ် 10 ဖဲန့ၣ်ဒံးလီၤ. အါတက့ၢ်လၢယခးအီၤ ဟဲဒီးလီၤ, အသ့ၣ်ညါဝဲဒၣ်ကဲဘိန့ၣ်နီၤ လီၤထံတဘူၣ်ဘၣ်, အသ့ယံၤနီၤ. အဃိသတးန့ၣ် ဖဲတၢ်ဆၢကတီၢ်အိၣ်ဒံးအခါ ပတချုးက့ၤဒံးဘၣ်အခါ ခိးထိၣ်အခါန့ၣ် ယကအဲၣ်ဒိး ပာ်ဖျါထီၣ်ကဒီး အဝဲကညီအတၢ်စံၣ်စိၤတဲစိၤတခါ ဒီးကီၢ်ကညီ အတၢ်စံၣ်စိၤတဲစိၤအဂ့ၢ်အကျိၤနီၤ, ဒီးကမ့ၢ်ဒၣ်ဝဲစဲဃဲၤ တၢ်နၢ်ပၢၢ်အါထီၣ်လၢယနီၢ်ကစၢ်ဂီၢ်ဒီး ဒီပုၢ်ဝဲၢ်လၢအတဖးဘၣ်လံာ်တဘ့ၣ်ဘၣ်. ဘၣ်ဆၣ်သနာ်က့န့ၣ် ယနၢ်ပၢၢ်လၢပှၤကိးဂၤဒဲးလၢ ကီၢ်သူလ့ၤကျါ သူၣ်စၢ်သးဘီၣ်သ့ၣ်တဖၣ်လၢအဝဲသ့ၣ်မၤလိဘၣ်တၢ်န့ၣ် ကမၤလိဘၣ်ဝဲအဂ့ၢ်အကျိၤလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ဒီး ကနၣ်ပၠးတကွၢ်တဘျီဒီး ဒီးယအိၣ်လၢယဖးလီၤ. ဖးဖးဒီးလၢခံဒီး တိၢ်ကန့ၢ်တနီၤက့ဧါနီၤ တန့ၢ်ခဲလၢာ်ဘၣ်. ဘၣ်ဆၣ်သနာ်က့နီၤ စးထီၣ်က့ၤလၢ အဆၢတရံးဃာ်ဒိၣ်ဆူအမဲာ်ညါမဟါန့ၣ် ယတဲကတၢၢ်ဘၣ်ဃးလၢထါနီၤ, တၢ်လၢပတြၢၤအိၣ်ပှၤထံတဂ့ၤ ပတြၢၤအိၣ်ပှၤကီၢ်တဂ့ၤနီၤ, ကတီၤထီၣ်ပကီၢ်သူလ့ၤဒီးပှၤသီအီၣ်မ့ၤပအီၣ်မ့ၤလီၤ အဝဲန့ၣ်ထါတဖျၢၣ်န့ၣ်, ဒီးတၢ်စံးပၠးက့ၤထါအဂ့ၢ်အကျိၤန့ၣ် ပှၤဂုၤပှၤဂၤမၤသ့အီၣ်ကုၢ်အီၣ်ပှဲၤဒီး ပမ့ၢ်တလီၤကီအိၣ်ပှၤထံပှၤကီၢ်ဘၣ်ဒီး ပမၤသ့လီၤ. လၢတၢ်န့ၣ်အဃိန့ၣ် ယကွၢ်က့ၤတၢ်ကွဲးတဘ့ၣ်အံၤန့ၣ်နီၤ အမ့ၢ်ဝဲဒၣ်စဲဃဲၤကညီအကီၢ်လၢခီၣ်ထံးခီၣ်ဘိလီၤ တမ့ၢ်တရူးတလၢၤပယီၤကီၤလါ ကလုာ်ကါဃၢၤအကီၢ်နီတစဲးဘၣ်နီၤ, ကညီကီၢ်စ့ၢ်စ့ၢ်လီၤ. ကညီဟဲနုာ်လီၤအိၣ်လၢတၢ်မဲာ်ညါလၢထံဆဲးမဲာ်ယွၤဃိအကျိၤဒီး ဆီထီၣ်ဝဲကီၢ် ဆီထီၣ်ဝဲဟီၣ်ခိၣ်သ့ၣ်တဖၣ်နီၤ ပှၤကညီအလီၢ်ကျဲလၢခံန့ၣ် ပတဲဒ်လဲၣ် ပှၤဟံၤဒူ ပှၤလၢကီၢ်ဟံၤဒူတဖုလၢမ့ၢ်မ့ၢ်အီၤလၢအပှၤလၢပၢဆူၣ်ပၢစိးတၢ်ခဲကနံၣ်အံၤန့ၣ်တဖုန့ၣ် ဒီးဝဲ ဟဲဒီးလီၤလံန့ၢ်ကလွဲန့ၢ်ဝဲဒၣ် ကညီဖိသ့ၣ်တဖၣ် ဒီးကလုာ်ကါဃၢၤသ့ၣ် ကလုာ်ကါဃၢၤလၢအအဲၣ်တၢ်မုာ်သ့ၣ်တဖၣ်ဒီး နီၢ်စံၣ်နီၤဟးထီၣ်ကွံာ်လၢကစၢၢ်ကလိ တုၤမ့ၢ်အဆၢကတီၢ်ခါအံၤန့ၣ် ပသးတဘၣ်ဆံးဘၣ် ဒီပုၢ်ဝဲၢ်သ့ၣ်နီၤ ပသးဆံးအလီၢ်တအိၣ်ဘၣ် ဘၣ်မတၤဒ်လဲၣ် ပမိၢ်ပၢ်ဖံဖုသ့ၣ်တဖၣ်ယီလီၤဘၣ်ဝဲ ဟီၣ်ခိၣ်ကပ့ၤတခါအံၤလၢအမ့ၢ်ကီၢ်လါတခါအံၤလၢပှၤကလုာ်ကါဃၢၤအမဲာ်ညါနီၤ အလီၢ်စဲဃဲၤလၢ ဘၣ်ဖီၣ်ထီၣ်က့ၤစုကဝဲၤဒီးဘၣ်ဒုးန့ၢ်က့ၤအီၤ ဃ့မုာ်မုာ်တန့ၢ်ဘၣ်ဒီးဘၣ်ဒုးလီၤနီၤ တဒုးဘၣ်ဒီးပှၤတဒူၣ်န့ၣ်တဟ့ၣ်က့ၤနၤဘၣ် ခါအံၤန့ၣ် အမံၤဖျါဝဲဒၣ်လၢပယီၤအသးလီၤ ပယီၤအကီၢ်လီၤ. ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤဒီးကီၤလၤသ့ၣ်တဖၣ် ပှၤကွဲးလံာ်အါဂၤအတၢ်ဃုသ့ၣ်ညါန့ၣ် အဝဲန့ၣ်မ့ၢ်ဝဲဒၣ်ကညီအကီၢ် ကညီမ့ၢ်ပှၤဟဲအိၣ်ဆိကတၢၢ်တဖုနီၤ. ပှၤကွၢ်လီၤခိၣ်သၣ်ဃံဝါဆှီးလၢ်လံနီၤ တၢ်မံၤလၢကဘၣ်ဃုကသံၣ်ဖူသူလီၤနီၤ. ယကဖးဂ့ၤဝဲဒီပုၢ်ဝဲၢ်လဲၤကယီကယီကဒီးတဘျီဒီးနီၤ. ဒီးလဲၤကနၣ်သကိးယါနီၤ. ဃးဒိၣ်နီၤ ဃးတရံးန့ၣ် တၢ်ကိးပှၤကညီအကီၢ်အံၤလၢအမံၤအါကလုာ်လီၤ တဲဝဲ ပှၤကိးကီၢ်တဘ့ၣ်အမံၤအါမံၤ ပှၤကိးလၢ အဝဲပတဲဒ်လဲၣ် ပထံပကီၢ်တဘ့ၣ်အံၤနီၤ ပနၢ်ဟူပမံၤပပှၢ်ကိးဝဲလၢ ပှိၤအကီၢ်ဒီးကိးဝဲက့ၤနီၤ, ကညီကီၢ်ဒီးကိးဝဲက့ၤ, ကီၢ်လါဒီးကိးဝဲက့ၤ, ကီၢ်သူလ့ၤဒီးကိးဝဲက့ၤနီၤ, ကွဲကီၢ်ဒီးကိးဝဲက့ၤသ့ၣ်တဖၣ်န့ၣ်လီၤနီၤ. ဒီးတလၢၤပယီၤသ့ၣ်တဖၣ်န့ၣ် စးထီၣ်ဟဲနုာ်လီၤဝဲဒၣ် လၢထံပူၤကီၢ်ပူၤအံၤဖဲ ခးနးခရံာ်နံၣ် 900 ဒီး 500 အဘၢၣ်စၢၤနီၤ. ဒီးပမ့ၢ်ကွၢ်က့ၤ နမ့ၢ်ထူးသ့ဝံၤ 900 န့ၣ် ကထီၣ်ဘးက့ၤဝဲ ကအိၣ်ဝဲခဲလၢာ်ခဲဆ့န့ၣ် 222 နံၣ်ဃၣ်ဃၣ်ဝံၤအလီၢ်ခံလံန့ၣ်လီၤ. ကီၢ်တဘ့ၣ်အံၤခီန့ၣ် အခီၣ်ထံးန့ၣ်မ့ၢ်ဝဲပကီၢ် ဒီးတမ့ၢ်လၢၤဘၣ် ပယီၤအကီၢ်န့ၣ်, တဲဝဲဒၣ်အခီၣ်ထံးန့ၣ် မ့ၢ်ဝဲဒၣ်ပကီၢ်ဒီး တမ့ၢ်ဘၣ်တလၢၤပယီၤအကီၢ်န့ၣ် ပမံၤပပှၢ်လၢပျၢၤတဖၣ်စံၣ်စိၤတဲစိၤဝဲ ဒ်ထါအိၣ်ဝဲအသိးန့ၣ်လီၤ. တမ့ၢ်တလၢၤပယီၤကီၢ်ဘၣ်တဲဝဲ, အိၣ်လၢပမိၢ်ပပၢ်ဟဲယီၢ်လီၤပှၤလၢညါန့ၣ် အတကွဲးနီၣ်ကွဲးဃါဘၣ် ဘၣ်ဆၣ်သနာ်က့ အဝဲသ့ၣ်ဒိပာ်ဝဲလၢလုၢ်လၢထါ မ့ၢ်တၢ်ခီပနီၣ်တၢ်မၤနီၣ်မၤဃါတၢ်ကူၣ်ဘၣ်ကူၣ်သ့ဖးဒိၣ်တခါ လၢပမိၢ်ပပၢ်လီၤဆီဒၣ်တၢ်ပှၤကညီဖိနီၤ သ့ၣ်တဖၣ်ကညီဖိန့ၣ်လီၤ. လဲၤဝဲသးအထါသ့ၣ်တဖၣ်အံၤ ဒ်သိးဝဲလၢညါတချံၣ်ပူၤဖျၢၣ်ဖျၢၣ်နီၤ ပှၤကညီန့ၣ်ဘၣ်တၢ်ဒိလီၤလၢသးကိၢ်ကွံဧါနီၤ သးကိၢ်ကွံထူပျဲးထံလီၤ ပယီၤအိၣ်လဲလိာ်ပကီၢ် တၢ်တခါအံၤမဟါန့ၣ် ဖျါထီၣ်လၢထါပူၤလံစ့ၢ်ကီးနီၤ ဒံးထွံၣ်ဝဲၤဘၢထီးခီၣ်လီၤ ပယီၤဆီၣ်ဘၢပှၤကညီ တၢ်မ့ၢ်ဝဲစဲဃဲၤလီၤနီၤ ဟံးန့ၢ်ဆူၣ်ပထံပကီၢ် ပျိာ်လဲကီၢ်အံၤလၢအကီၢ် ဘၣ်ဒိဖးဆါညါ တၢ်အံၤပှၤတသ့ၣ်ညါဘၣ် ပှၤလၢတသ့ၣ်ညါတၢ်စံၣ်စိၤတဲစိၤဘၣ် ပှၤကညီဖိလၢကစၢၢ်ခိၣ်ကလိကျါမ့ၢ်ဂ့ၤ, ပှၤကလုာ်ကါဃၢၤမ့ၢ်ဂ့ၤ ကဆိကမိၣ်ဝဲလၢဘၣ်မတၤဒ်လၢ ပပှၤကလုာ်ကညီဘၣ်ဒုးန့ၢ်က့ၤအထံအကီၢ်လဲၣ်တၢ် အခီၣ်ထံးခီၣ်ဘိဒၣ် ကညီယီၢ်လီၤဆိကတၢၢ်ဒီးအိၣ်ဝဲဆိကတၢၢ်န့ၣ်လီၤ. ဒီးဘၣ်တၢ်နီၢ်ကံၣ်နီၤဟးမၤနၢၤအီၣ်ဃီက့ၤပပှၤကလုာ် မဟါဒ်ယတဲလံတၢ်တခါန့ၣ်နီၤ ထါအံၤအခီပညီမ့ၢ် သးကိၢ်ကွံမ့ၢ်ဝဲ မ့ၢ်တၢ်သၣ်တကလုာ်နီၤ လၢ ပတဲဒ်လဲၣ် အဂ့ၤနီၤ ဒီးယတဲမဟါဝံၤလံနီၤ ဘျ့ဘျ့သိသိ ဃံဃံလၤလၤ လီၤအဲၣ်လီၤကွံ ဒီး ပှၤအါဂၤန့ၣ်သးလီဝဲ တုၤပှၤအီၣ်ဝဲဒၣ်န့ၣ် ဆံးဒိၣ်မးနီၤ ပှၤလၢတၢ်တအိၣ်ဘၣ်သ့ၣ်တဖၣ်န့ၣ်နီၤ မ့ၢ်ထံၣ်ပအီၣ်န့ၣ်ဒီး ဝဲခါထံလီၤက့လီၤနီၤ အဃိန့ၣ် ကညီအံၤ ပှဲၤဝဲဒီးတၢ်အထုး ကီၢ်ကညီတဘ့ၣ်အံၤန့ၣ် ပှဲၤဝဲဒီးအထုးအကၠီ တၢ်အီၣ်ကုးအီပှဲၤနီၤ လၢပှဲၤလီၤနီၤ စံၣ်ဖိနၢ်ဖိ ဘုဖိမ့ၤဖိ တၢ်ဒ့ၣ်ဖိညၣ်ဖိန့ၣ် ကွၢ်ပပှ့ၤအီၣ်ညၣ်အုၣ်သ့ၣ်တဖၣ်န့ၣ် ဟဲထီၣ်မးလၢကီၢ်လါတပၣ်န့ၣ် ပအီၣ်ဝံၣ်ဒိၣ်မး ညၣ်နၢၤအိၣ်ဒီးနိၣ်ဒီးကပျၢၤဒီး ထံကျိထံနါသ့ၣ်တဖၣ်လၢအိၣ်ဒီးညၣ် မ့ၢ်တၢ်ထူးတၢ်တီၤလၢလၢပှဲၤပှဲၤ တၢ်အီၣ်တၢ်အီလၢအလုၢ်အီၣ်ဝဲကညီဖိသ့ၣ်တဖၣ်န့ၣ်လီၤ. လၢအပူၤကွံာ်နီၤ တုၤခါအံၤ ဘၣ်ဆၣ်သနာ်က့ ကလုာ်အဂၤန့ၣ် အဝဲဒုးကဲထီၣ်က့ၤဝဲလၢအတၢ်ထူးတၢ်တီၤန့ၣ်လီၤ. ဒီးမ့ၢ်ကီၢ်တဘ့ၣ်လၢမုၢ်ဝဲပၢၤဝဲပှၤထံဖိကီၢ်ဖိ အါဂၤမ့ၢ်ပှၤလၢကလုာ်ကါဃၢၤမ့ၢ်ထံၣ်ဝဲန့ၣ် သးလီဝဲ အဲၣ်ဒိးန့ၢ်ဝဲ သူၣ်လီသးကွံဝဲ ဒီးမၤကဲထီၣ်ဝဲလၢအထံအကီၢ်နီၤ လၢတၢ်အံၤအဃိန့ၣ် ကညီကီၢ်န့ၣ် ပမိၢ်ပပှၢ်ဒိလီၤဝဲလၢသးကိၢ်ကွံန့ၣ်လီၤ. ဒီးဂီၤမီၢ်တကိးသ့ၣ်နီၤ ထါစံးကဒီးဝဲနီၤ ဒ်ထွံၣ်ဝဲၤဘၢထီးခီၣ်လီၢ်န့ၣ် မ့ၢ်အဒိလီၤဝဲဒၣ်လၢပှၤဂၤလၢထွံၣ်ဒီးပှၤကညီ ကညီဖိအံၤလၢထီးန့ၣ်လီၤ. တၢ်လၢထွံၣ်ဝဲၤဘၢထီးခီၣ်လီၢ်တခါအံၤဒီး အိၣ်လၢတၢ်လၢပျၢၤပူၤနၤ ပှၤတဲဝဲဒၣ် ထွံၣ်ဒီးထီးန့ၣ်လၢညါတဲတၢ်သ့အီၤ တဲတၢ်သ့ဘျီန့ၣ် အကစၢ်မၢအလဲၤကျီနီၣ်ယါနီၤ ကျီနီၣ်ထီးခီန့ၣ် လဲၤတုၤခီန့ၣ်န့ၣ် ကျီနီၣ်လီၤ ဟံးအ့ၣ်နီၣ်အ့ၣ် တဒွံဝဲဒၣ်ဘုခိၣ်ထံး ကဒွံဂ့ၤထီၣ်ဝဲဒၣ်လၢအနီၢ်န့ၣ်ဒီးထဲးနီၣ် ကျီနီၣ်လီၤ. မ့မ့ၢ်ထွံၣ်န့ၣ်လဲၤထီၣ်န့ၣ် မံလၢဒဲပူၤန့ၣ် ဘၢဘၢတၢ်စူၤခါန့ၣ် တမၤ တကနၣ်ဃုတၢ်ဖံးတၢ်မၤဘၣ် ကနၣ်ဝဲမုၢ်ဘၣ်လံဧါ မုၢ်ဘၣ်လံဘျီန့ၣ် အဝဲထီးဟးက့ၤထီၣ်ကဒါလၢဒဲပူၤလံ လၢအကစၢ်ဒဲပူၤဘျီန့ၣ် အကစၢ်တလဲၤလၢညါ အကစၢ်မၢလီၤအီၣ်ဒီး အဝဲမၤဝဲသ့ဝဲန့ၣ် ကနၣ်ထီးဟးက့ၤထီၣ်အိၣ်ဘှံးလံ ထွံၣ်လဲၤလီၤလၢထီးလီၢ်န့ၣ် ဟးယီဖံးပူၤဝဲအခီၣ်လီၢ်န့ၣ် အိၣ်ဝဲထဲထွံၣ်ခီၣ်လီၢ်န့ၣ် ထီးခီၣ်လီၢ်တအိၣ်လၢၤဒီး အကစၢ် အက့ၤတဲဝဲဒၣ် ကစၢ်ကစၢ်တဲဝဲထီးန့ၣ် တၢ်ကၢၣ်သံကီးလီၤ တၢ်တမၤတၢ်ဘၣ် နလဲၤကွၢ်ကွၢ်န့ၣ် တနၢ်ယၤလဲၣ်. အ့ဒီးကစၢ်တဲဒီးထီးဒီးမၤမတၤမၤမၤဒီး လဲၤဒီးပှၤဒီး အံၤပတလဲၤဘၣ်တနံၤဒီး ထီးတမၤတၢ်မ့ၢ်ဝဲလဲၣ်. အမုၢ်ဆ့ၣ်ထီၣ်ကစၢ်လဲၤကွၢ်ဒီး အိၣ်ဝဲန့ၣ်ထွံၣ်ခီၣ်လီၢ်န့ၣ် ထီးခီသးအ့န့ၣ်နီၤတၢ် ထီးဒၣ်တၢ်ပှၤမၢအီၣ်ဘၣ်ကွၢ်အိၣ်န့ၣ်ထွံၣ်ခီၣ်လီၢ်ဘျီ ကစၢ်ဟံးန့ၢ်နီၣ်လဲၢ်န့ၣ် ယါဝဲထီးပျိဃံန့ၣ်သး ထီးသးပှံၢ်ထီၣ်တဲဝဲ စးထီၣ်တနံၤဆူညါန့ၣ် ယတထီၣ်ဟံၣ်ပူၤလၢၤဘၣ်. ယမ့ၢ်ထီၣ်န့ၣ် ယကပာ်ဘီလီၤ. အခီပညီကပာ်ဘီန့ၣ် မ့ၢ်ထီၣ်န့ၣ် ပှၤဘၣ်ကၠီထီၣ်အညၣ်က့ၤမး ပှၤကွၢ်အီၣ်တ့အီၣ်တၢ်အီၣ်ဝံၣ်မး ပှၤကၠီထီၣ်က့ၤဒီၣ်လီၤက့ၤလၢဒၢးပူၤ တၢ်မၤသးယဲန့ၣ် အခ့ခါဆၢတီၢ်ယၤထွံၣ်နၤယၤကပာ်ဘီဒီဒူၣ်က့ၤနီၤ လၢပှၤလၢအီၣ်ထွံၣ်ဝံၣ်အကျါ ပတဲလီၤတၢ်ချၢတစဲးဖိလဲၤဒီးဆူအမဲာ်ညါနီၤ လၢပျၢၤန့ၣ် ပယီၤတဖၣ်အိၣ်လၢ ကီၢ်ဟံဒူနီၤအပူၤ ဟဲနုာ်လီၤဆူပကီၢ်ပူၤဒီးအိၣ်ဝဲဆိးဝဲ ပှၤကညီအကဆူးကတ့နီၤ ကွၢ်ဝဲပှၤကညီကီၢ်အံၤ တၢ်မုာ်တၢ်ပၢၤဒီး သူၣ်လီသးကွံဝဲ လီန့ၢ်ဝ့ၤန့ၢ်ဝဲ ဆီၣ်ဘံၣ်ဆီၣ်ဘၢ မၤနၢၤအီၣ်ဃီဝဲပှၤကညီအံၤ ဟံးန့ၢ်ဆူၣ်ဝဲပှၤကညီအကိာ် ဒီးအတၢ်အဟီၣ်ခိၣ်လီၢ်သ့ၣ်တဖၣ် အတၢ်လီၢ်တၢ်ကျဲလၢအကွၢ်ဝဲဂ့ၤသ့ၣ်တဖၣ် ဒီး စံးကဒါက့ၤဝဲဒၣ်လၢအမ့ၢ်သးတၢ်အိၣ်တၢ်ဆိးလီၢ်ဒီး မ့ၢ်သးထံသးကီၢ်န့ၣ်လီၤ. အဝဲဒီပုၢ်ဝဲၢ်ပှၤကညီ ပဘၣ်တိၢ်နီၣ်အီၤတုၤလၢပသံလီၤနီၤ. ဒီးပှၤပယီၤဖိန့ၣ် ဟံးန့ၢ်ဆူၣ်ကီၢ်အံၤဒီးပာ်ဖျါဝဲလၢအပှၤကလုာ်အတၢ်သးဝံၣ်တယုၢ်နၤဧၢ, တဲဝဲဒၣ် ဒီးကွဲးဝဲဒၣ်လၢ national anthem လၢကီၤလၤဝါကျိာ် မ့ၢ်ယဖးလိာ်ယၤနၤ ယဆိကမိၣ်သးဒ်ကလိၤနီၤ. အဝဲဒၣ်အိၣ်လၢတၢ်သးဝံၣ်အပူၤအံၤဒီးစံးဝဲ, အံၤမ့ၢ်ပထံ အံၤမ့ၢ်ပကီၢ်လီၤ. တဒုဃီဒီးထွံၣ်န့ၣ်လီၤ. ဟးယီၢ်ဘၢက့ၤပှၤခီၣ်လီၢ်နီၤ. အဃိန့ၣ် မနၤယစဝ့ၣ်နီၤ ယဖးတၢ်ဘၣ်ကွဲးထီၣ်ခိဝဲဒီး ယကဖးညီကဲလီၤ နံၤဘၣ်ဖးလဲၤလိာ်သးတဂ့ၤနီၤ ဒီပုၢ်ဝဲၢ်သ့ၣ်, ဒီးယ remote တဖျၢၣ်မး အကၢလီၤက့ၤအသးလၢလီၤ ယဖိခွါ, ထံၣ်ယီၤ, ကန့ၣ်သန့ၣ်, ဒီးအိၣ်မကီၢ်ဖဲလဲၣ်နၤ, ယယီၢ်တံၢ်ယီၢ်ပျးဘၣ်အီၤဒီး ကဘၣ်ဆၢထၢၣ်ကဲဝံသးစူၤလီၤ. လဲၣ်, ပာ်တၢ်ဒီးကစးလီၤ ဘူးကဲထီၣ်ထွံၣ်ဃီ, သဲတဂ့ၤ, ယကဖးတၢ်လၢနပျးလၢ ဒ်နထံၣ်ယၤန့ၣ်တဂ့ၤ, ပှၤမုၣ်ကနီၤမ့ၢ်ထံၣ်န့ၣ် ကအီၣ်ဒုၣ်ဒွဲၣ်ဟီၣ်ကၢ်နၤ အိၣ်ဒီးယဖိခွါလၢပှၢ်ပူၤခံဂၤလီၤနီၤ, တၢ်ပိာ်ခွါသနၢၣ်ဒုးနသ့ၣ်ညါတၢ်လီၤ, အဲၣ်ဒိးဒုးန့ၢ်ယၤလၢအပျဲၢ်ဖိယံၤ, နကပတမၤဖျါလၢ video ပူၤဘၣ်မး, ခဲကီးမုၣ်ကနီၤကလီကီဘၣ်ဖုးအတၢ်, ကဲလဲၤဆူညါနီၤ, ခဲနဖဲယၤ မကီၢ် အဝဲဒၣ် မနၤယစဝံၣ် ခဲနဖးယၤနီၤ ကွဲးထီၣ်ခိဝဲ Mister L W Cox တမ့ၢ်တၢ်ဂ့ၤဘၣ် Mister S W W Cox အဝဲမ့ၢ်ဖးလၢပှၤအကီၤလၤဝါကျိာ်န့ၣ် မကီၢ်ယတကွၢ်ထံဒီးနီၤ, ဒီး Mister တၢ်ဂၤအံၤန့ၣ် လၢအတၢ်ကွဲးပာ် အတၢ်ကွဲးန့ၣ် ပာ်ဒီးထံကီၢ်နီၤ, ဒီးအုၣ်စ့ၢ်ကီးအသးလၢ ဖဲပယီၤတလၢာ်နုာ်လီၤဆူကီၢ်တဘ့ၣ်အံၤအပူၤ အဆိကတၢၢ်အခါန့ၣ် ထံၣ်ဝဲပှၤကလုာ်အဂၤအိၣ်ပာ်စၢၤလၢညါလံန့ၣ် တဲဝဲဒၣ်နီၤ နကနၣ်ကွၢ်နီၤ, ဒ်ပစံးတၢ်အသိး ဖၠူၣ် ကါယၣ်ဒီးစးတဖၣ်န့ၣ်လီၤ. ပှၤအိၣ်ပာ်စၢၤန့ၣ်အီၤ ဖၠူၣ် ကါယၣ် စး ကနၣ်နီၤ ဒီပုၢ်ဝဲၢ်နီၤ, ပှၤလၢနၢ်ပၢၢ်လံဒီးဝံသးစူၤလီၤ နၢ်ဟူလံ. ဒီးပှၤတဖၣ်အံၤမ့ၢ်ဒၣ်ပှၤကညီဖိအဒူၣ်အထၢခဲလၢာ်ခဲဆ့လီၤ တဲဝဲဒၣ်နီၤ, ဒ်ပစံးတၢ်အသိး တၢ်လၢဖၠူၣ်န့ၣ် မ့ၢ်မိၢ်ထံးမ့ၢ်ပှိၢ်မးနီၤ, ကါယၣ်န့ၣ် မ့ၢ်ဝဲဒၣ်ဘှဲ, မ့မ့ၢ်စးန့ၣ် အဝဲဒၣ်မ့ၢ်ဝဲဒၣ်စှီၤပှၤကညီန့ၣ်လီၤ. အဃိသတးန့ၣ် ပှၤကညီခဲလၢာ်လီၤ. ပှၤကညီအထူထံး အဒူၣ်အထၢခဲလၢာ်လီၤ. ပှၤကူၣ်သ့လၢတၢ်စံၣ်စိၤတဲစိၤတဖၣ်ပာ်ဖျါဝဲဒ်အဃုမၤန့ၢ်ဘၣ်တၢ်အသိး ဒ်လၢလါအံၤလီၤ. ဖၠူၣ်ပှိၢ် အစီၤပၤပၢတၢ်လၢယိၤအကီၢ်လၢတၢ်ကိး စဝန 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 စဝနကါယၣ်, ဘှဲအစီၤပၤပၢတၢ်လၢကီၢ်နွံဘ့ၣ်လၢအအိၣ်လၢ အ့ယဝဒံ အကၢၢ်ခိၣ်မုၢ်နုာ်တကပၤ, ဒီးတလၢၤဖိပၢတၢ်လၢကလံၤထံးတခီလီၤ. န့ၣ်ထံဧါနီၤ လဲၤယၣ်မံနး လဲၤယၣ်မံနး ကိးလီၤအသးလၢဖၠူၣ်ပှိၢ် အိၣ်လၢအကလးအါအါဂီၢ်ဂီၢ်တဖၣ်အစီၤပၤတဂၤန့ၣ် ယုၢ်ဝဲမံၤလၢ The Lord of Mary ဖၠူၣ်လီၤ. ပဝဲတၢ်လၢ The Lord ဒီးယွၤနၤ မ့ၢ်တၢ်ဂ့ၤဘၣ် ပတီၢ်ဖးထီညါနီၤ. အဂ့ၢ်ဒ်အံၤ ပှၤရခၢၣ်ဖိတဖၣ်ကိး ပယီၤဖိလၢဖၠူၣ် တုၤလီၤဒၣ်လဲာ်ဖဲခးနး 1300 န့ၣ်လီၤ. ဒီးဖဲလံာ်စပူၣ်တစံၣ်ကၠါ ပဝဲတလိၤထးခိၣ်နီတစဲးဘၣ် ခွါကၠီဃဲ ပယီၤကျိာ်နီၤ. အပူၤစံးဝဲ, လၢဟီၣ်ခိၣ်ချၢအံၤ ပှၤကလုာ်အိၣ်ဝဲ 100 တကလုာ်, ဒီးပှၤတကလုာ်ဒီးတကလုာ်န့ၣ် အိၣ်ဝဲဒီးအထံအကီၢ် အလိၣ်အပာ်ဒၣ်ဝဲစုာ်စုာ်န့ၣ်လီၤ. အစံးဝဲပှၤကညီ ဖၠူၣ်ဒီးကါယၣ် ပှိၤဒီးဘှဲတဖၣ် ဖျါဃုာ်လၢ ပှၤကညီတဖၣ်အကျါလီၤ. မ့မ့ၢ်ဒ်န့ၣ်ဒီး လၢသီန့ၣ် ဖျါဝဲလၢပှၤကညီပှိၤစှီၤဘှဲတဖၣ်အိၣ်ဒီးအထံအကီၢ်အလိၣ်အပာ်ကစီဒီလီၤမၢ်. Mr. အဝဲဒၣ် Mr. High အဝဲ အုၣ်အသးလၢတၢ်ဂ့ၢ်ဘၣ်ဃးဒီးပှၤတကလုာ်ဒီးတကလုာ်မၢ်နီၤ. အတၢ်အိၣ်တၢ်ဆိးအလီၢ်အကျဲလၢပျၢၤန့ၣ်စံးဝဲနီၤ, ပှၤတကလုာ်လၢအမ့ၢ်ယိၤတဝးဒီးဖၠူၣ် လၢအမ့ၢ်ပှိၤတဝးတဖၣ်န့ၣ် ယိၤဒီးပှိၤကးပြါတဖၣ်အတၢ်အိၣ်တၢ်ဆိးမ့ၢ်ဝဲတကီနီၤ, ပှၤဖၠူၣ်ပှိၤဖိတဖၣ်အတၢ်အိၣ်တၢ်ဆိးမ့ၢ်ဝဲ ပျ့ၣ်နီၤ, ပျ့ၣ် ဝ့ၢ်ဟါလ့ၣ် လၢအမ့ၢ်ဝ့ၢ်လီၢ်လံၤတဝ့ၢ်လၢ အဝဲဒၣ် ရဝါအံၤဟးသံ ရ့ၣ်ဘိၣ်ကီးရ့ၣ်အပူၤ ညီၣ်လိၤ လၢအမ့ၢ်ဝ့ၢ်လီၢ်လံၤတဝ့ၢ်အိၣ်လၢ ယမဲသ့နီၤ ကီၢ်ရ့ၣ်အပူၤ ပံၤသနိၣ် လၢအမ့ၢ်ဝ့ၢ်လီၢ်လံၤတဝ့ၢ်အိၣ်လၢ မကွ့ ကီၢ်ရ့ၣ်အပူၤဒီး ဖိဝူတီ အိၣ်လၢ မုၢ်ယွၣ်ကီၢ်ရ့ၣ်အပူၤလီၤ. ပှၤတၢ်တခါအံၤဒီး ဝံသးစူၤလီၤ ယဖးတၢ်တခါအံၤ ဘၣ်ဒီးယဖးလဲၤဖးက့ၤဒီး ပှၤကကနၣ်တကဲဘၣ်အဃိသတးန့ၣ် ယကဘၣ်စၢကပာ်ကွံာ်အီၤတနီၤနၤဧၢ ဒီပုၢ်ဝဲၢ်သ့ၣ်နီၤ. တၢ်ကတိၤပှိၢ်တဘီန့ၣ် ပယီၤကိးဝဲတပံၣ်တကျါအဃိ ကိးဝဲဒၣ်လၢဖၠူၣ်လီၤ. ပှၤတရူးဖိ ကွဲးဖၠူၣ်လၢ ဖံးအိၣ်ကီၢ်, ဖံးအိၣ်ကီၢ်, ဒီးပယီၤဖိကွဲးလၢဖၠူၣ်လီၤ. မ့ၢ်နီၤ, ပှၤစံၣ်ဖိကိးပကီၢ်လၢပအိၣ်ခဲအံၤလၢပှိၢ်ကီၢ်ဒီးမၤကိၣ်ပိၣ်လိၣ် ကိးဝဲလၢကရၤ, မ့တမ့ၢ်ကရၤစါနီၤ, ပရ့ၣ်ကၠံ Minister နရံၤ, တၢ်ခါအံၤပှၤမံၤဃီဒီး Minister နရံၤတဂၤ ကိးဝဲလၢကရံးနၢလီၤ. အနီၢ်နီၢ်တခီမ့ၢ်ပှၤကညီလီၤ. ဒီးပပှၤကညီလၢပျၢၤတဖၣ်န့ၣ် ကိးအထံအကီၢ်အမံၤလၢကီၢ်လါန့ၣ်လီၤ. ကီၢ်တဘ့ၣ်အံၤ လၢပှၤပယီၤတလၢၤဖဲ တဟဲနုာ်လီၤအိၣ်ဆိးဒံး အိၣ်ဆိးမၤနၢၤဒံးပှၤကညီအခါန့ၣ် အမံၤတမ့ၢ်ကီၢ်ပယီၤဘၣ်နီၤ, တၢ်ကိးဝဲအမံၤလၢကီၢ်လါ, ဒီးတလၢၤပယီၤကိးထွဲအခံလၢကီၢ်လး န့ၣ်လီၤ. ပှၤကညီကိးလၢထံလါကီၢ်လါန့ၣ် မ့ၢ်သ့ၣ်ဧိၤဝၣ်ဧိၤ တၢ်မုၢ်တၢ်ဘိသ့ၣ်တဖၣ်လါဝဲဒၣ်ထီဘိတဘိယူၢ်ဃီနီၤ. အဃိသတးန့ၣ် နမ့ၢ်လဲၤထီၣ်ဆူ တနီၤတရံၣ်ကစၢၢ်ဒီခိၣ်န့ၣ် နကွၢ်ဃီၤတၢ်ဆူယိၤကီၢ်န့ၣ် နကထံၣ်မး သ့ၣ်ဖိဝၣ်ဖိသ့ၣ်တဖၣ်န့ၣ် အိၣ်မးဖ့ရ့ဖ့ကၠီအဒိးအလၣ်တဖျါဘၣ်နီၤ. ဘၣ်ဆၣ်သနာ်က့ နဃၣ်ဃီၤက့ၤ နသးကွၢ်ဃီၤကဒါက့ၤလၢကီၢ်လါတကပၤန့ၣ် မုာ်ဘၣ်နမဲာ် ခုၣ်ဘၣ်နမဲာ် အိၣ်မးလါဟ့ယုၢ်ကလးနီၤ. အဒီးအဃိသတးန့ၣ် ဃံလၤ ဃံဃံလၤလၤဝဲဒၣ်န့ၣ်လီၤ. ဒီးလၢခံက့ၤန့ၣ် မ့ၢ်လၢ အဝဲ တလၢၤပယီၤသ့ၣ်တဖၣ် တလၢၤဒ်တၢ်ပှၤဒူဝဲပှၤတဒူၣ်န့ၣ်ဒီးပယီၤန့ၣ် ဘၣ်ပူၤလဲၣ်နီၤ. အလံာ်မဲာ်ဖျၢၣ်န့ၣ် ပယီၤတၢ်တအိၣ်ဘၣ် ပယီၤဟံးန့ၢ်က့ၤအလံာ်မဲာ်ဖျၢၣ်ဒုးကဲထီၣ်က့ၤဝဲလၢပယီၤကျိာ်လၢပှၤဖးခါအံၤန့ၣ် နီၢ်ကီၢ်န့ၣ်တလၢၤလီၤ. အဝဲအတၢ်လီၤနီၤ. အဃိန့ၣ် ဝဲမၤအၢမၤနးဝဲ ပှၤကူပှၤကညီနီၤ သ့ၣ်တဖၣ်န့ၣ် ပှၤကူပှၤကညီအဘၣ်တူၢ်ဘၣ်ယၢၤဘၣ်ဝဲဒီး ဝဲအုၣ်ဝဲဒၣ်လၢလုၢ်ဖိထါဖိဒ်အံၤနီၤ. မိၢ်အိၣ်ယုာ်ယၤလၢလၢ်လၢ်, ပၢ်အိၣ်ယုာ်ယၤလၢလၢ်လၢ်, မိၢ်အိၣ်မိၢ်သံသဒၣ်ယၤ, ပၢ်အိၣ်ပၢ်သံသဒၣ်ယၤ, ထံအလါတမုာ်အိၣ်ယၤ, ကီၢ်အလါတမုာ်အိၣ်ယၤနီၤ. ခီဖျိတမုာ်အိၣ်ယၤလၢၤဘၣ် ထံကီၢ်သ့ၣ် ဒီးတၢ်လၢအတမုာ်အိၣ်အဝဲသ့ၣ်န့ၣ် မ့ၢ်တၢ်လၢအဘၣ်မၤတၢ်မၤအၢမၤနးအီၤအဃိန့ၣ်လီၤ. ကီၢ်တဘ့ၣ်အံၤ တဘျီန့ၣ်မ့ၢ်ပှၤကညီအထံအကီၢ်လီၤ. ဒီးတၢ်စံးပာ်အိၣ်ဝဲလၢတဘျီကညီကမၤန့ၢ်ပၢဘၣ်က့ၤဒံးအီၤန့ၣ်လီၤ. ဘၣ်အိၣ်ဒီးတၢ်မုၢ်လၢ်, တၢ်မုၢ်လၢ်မ့ၢ်တၢ်လၢအဒုးဆူၣ်ထီၣ်ပသးသဟီၣ် အဒုးအိၣ်မူဒံးပှၤသ့န့ၣ်လီၤ. အဃိန့ၣ်လၢတၢ်န့ၣ်အဃိသတးဒီး ပယီၤသ့ၣ်တဖၣ်ဂဲၤဖဲဂဲၤ ဂဲၤဖဲလဲၣ်ဂဲၤ မ့ၢ်ဒၣ်လၢပဂီၢ်န့ၣ်လီၤ. မ့ၢ်ဒၣ်ပဂီၢ်ခဲလၢာ်လီၤ. တလိၣ် တၢ်လၢအလိၣ်ဒိၣ်ကတၢၢ်တမံၤန့ၣ် မ့ၢ်ပကထၢၣ်လီၤဝီလီၤပာ်စၢၤပသး လၢတၢ်ကသွံဒံးအပူၤလီၤ. အဝဲဒၣ်အံၤမ့ၢ်ဝဲဒၣ် ပမိၢ်ပပှၢ်လၢခံလၢညါ လၢခံလၢပျၢၤအတၢ်မၢလီၤထွဲဃာ်ဖိမုၣ်ဖိခွါဖိလံၤသ့ၣ်တဖၣ် တၢ်ကွဲးတဘ့ၣ်ဖးယံာ်လံက့ၤ ဒီးဘၣ်တၢ်ဃုသ့ၣ်ညါထုးဖျါထီၣ်က့ၤအီၤ တနံၤညါဃီဒီး ယကဟ့ၣ်ဒုးန့ၢ်ဒီပုၢ်ဝဲၢ်လၢဟီၣ်ခိၣ်ဂီၤ ယထံၣ်ဟီၣ်ခိၣ်ဂီၤလံနီၤ လိၣ်လၢယၤယလူၤဖးလံ ယကွၢ်ဒၣ်လံာ်တဘ့ၣ်တတလံဘၣ်ဃီနီၤ အဃိသတးန့ၣ် ကဒုးန့ၢ်ဒီပုၢ်ဝဲၢ်လၢဟီၣ်ခိၣ်ဂီၤသ့ၣ်တဖၣ်စးထီၣ်လၢ ဖဲလဲၣ်ပတဲ လၢတချုးလၢအကဲထီၣ်ကီၢ်တဘ့ၣ်ဒံးဘၣ်န့ၣ် ဟီၣ်ခိၣ်ဂီၤမၤသးဒ်လဲၣ် အိၣ်ဒီးပီၣ်လဲၣ်ဒ်လဲၣ် မ့ၢ်ဝံၤန့ၣ် အဝဲလၢအယၢ်လၢ်န့ၣ် ကဲထီၣ်သးဒ်လဲၣ် ဟီၣ်ခိၣ်ဂီၤ တၢ ခံ သၢ လွံၢ် ယဲၢ် ဃု နွံ ဃိးဘ့ၣ်န့ၣ်နီၤ OK နီၤ လဲၤဆူအမဲာ်ညါတစဲးဒီး ကလဲၤကဒီးလၢငး ငးတကပၤ တဲဝဲဒၣ်မံၤကီၢ်သူလ့ၤနီၤ ခိၣ်တီန့ၣ် အိၣ်ဖျါထီၣ်က့ၤ မံၤကီၢ်သူလ့ၤအိၣ်ဖျါထီၣ်က့ၤအဆၢကတီၢ်ဖဲလဲၣ်နီၤ လဲၤကနၣ်ကဒီးတဘျီဒီးနီၤ ပှၤတၢ်ဂၢၢ်ကဲအံၤဂၤနီၤ ထိၣ်လီၤဝဲသ့ဧါနီၤ ပှၤကညီတကလုာ်အံၤ အိၣ်ဘၣ်ဝဲလၢတၢ်မၤဆူၣ်မၤစိး သနူအဖီလာ်ဒီး လၢအသးသမူအတၢ်ထူၣ်ဖျဲးအဂီၢ်န့ၣ် ဘၣ်ဃ့ၢ်အိၣ်ခူသူၣ်လၢကစၢၢ်ကလိကျါ လၢသ့ၣ်ဒိၣ်ဝၣ်ပှၢ်ကျါ အလံာ်အလဲၢ်တဖၣ်စ့ၢ်ကီးလီၤမၢ်ကွံာ်ဝဲ မၤအသးဒ်ပှၤလၢအရၢအစၢတဖၣ်အသိးအဃိ တၢ်ကိးဒၣ်လဲာ်အီၤလၢကျီဒီး တၢ်ပာ်ကဲနီၢ်ဆါအီၤလၢကျီပှၤ ဘၣ်ဒိဖးဆါညါဒီပုၢ်ဝဲၢ်နီၤ န့ၣ်လီၤ. ဘၣ်ဆၣ်ဒီးထါတၢ်စံးပာ်တဖၣ်အိၣ်ဝဲလၢတၢ်ကဟဲစိာ်န့ၢ်က့ၤပှၤလၢလံာ်ထူလံာ်စ့ ဒ်အကွၢ်လၢ်ဝဲကျဲအသိး ကိၤလၤဝါအတၢ်ပၢတၢ်ပြးဟဲတုၤဆူပကီၢ် ဒီး missionary သ့ၣ်တဖၣ်စ့ၢ်ကီးဟဲတုၤ ဒီးအိးထီၣ်ဝဲကၠိဧိၤကီၢ်ဧိၤသ့ၣ်တဖၣ် ဒီးပပှၤကညီဖိန့ၣ် န့ၢ်ဘၣ်က့ၤဝဲ တၢ်ကူၣ်ဘၣ်ကူၣ်သ့ ဒီးတၢ်အိၣ်မူလၢအပတီၢ်ထီထီၣ်ဝဲဒၣ်လီၤ. တဘျီအံၤ ပကဘၣ် တဘျီအံၤဒုး ပဘၣ်တၢ်သ့ၣ်ညါပှၤလၢပမ့ၢ်ဆၣ်လၢမုၢ်ထီၣ်န့ၣ်လီၤ. မ့ၢ်နီၢ်ကီၢ်လီၤနီၤ ဒီးပပှၤကညီဖိသ့ၣ်တဖၣ်မၤလိသ့က့ၤ အကျီၢ်ဒၣ်ဝဲဒီး နုာ်လီၤသုး နုာ်လီၤသံၣ် လၢတၢ်ပၢတၢ်ပြးအပူၤ ဒ်န့ၣ်အသိးပှၤကညီဖိ ဒီးကလုာ်မိၢ်ပှၢ် လၢပကိးလၢ Karen National Association နီၤ KNA နီၤ အိၣ်ထီၣ်ဝဲဖဲလၢနံၣ် 1881 နံၣ် ကရၢခိၣ်အဆိကတၢၢ်မ့ၢ်ဝဲ Doctor ထံသးပၠးနီၤ ဒီးကရၢအံၤ စိာ်ဖျါထီၣ်ပပှၤကလုာ်လၢကျဲအါဘိ နီၤ ပဒိၣ်ထီၣ်ထီထီၣ်အိၣ်ထီၣ်လၢတၢ်ကိးကပၤဒဲးနီၤ ကရၢခိၣ် အကျါတဂၤလၢအမ့ၢ်ဝဲ ကသံၣ်သရၣ် စၢၣ်စၣ်စံၣ်ဖိနီၤ Doctor စၢၣ်စၣ်စံၣ်ဖိနီၤ အနီၢ်ကစၢ်ဒၣ်ဝဲ ကွဲးဖျါဝဲဒၣ်လၢ တနီသရံၣ် ကီၢ်ဒိၣ်ကြၢးမ့ၢ်မး ကညီအလီၢ်အကျဲလီၤ. အဝဲန့ၣ်မ့ၢ်တၢ်ကွဲးဖျါပာ်ဖျါထီၣ်ဝဲနီၤ. ဒီးဖဲဟီၣ်ခိၣ်တၢ်ဒုးခံဘျီတဘျီဟဲနုာ်ဆူကီၢ်ပယီၤဖဲနံၣ် 1942 တုၤလၢနံၣ် 1945 နံၣ်ဒီး ပှၤကပၢ်ယ့ၤပူၤန့ၣ်မ့ၢ် နုာ်လီၤဆူပကီၢ်ဒီး ပပှၤကလုာ်တဖၣ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်ဝဲဒၣ်အါမးလီၤ. ဒီးကလုာ်ကရၢမိၢ်ပှၢ်အတၢ်မၤတဖၣ်စ့ၢ်ကီးဘၣ်ဆိကတီၢ်ကွံာ်အသးဒၣ်လဲာ်နီၤ. ဘၣ်ဆၣ်ဖဲ Doctor ဘးမီၣ် ဘးမီၣ်နီၤ ပဒိၣ်ပၢတၢ်စိ အဝဲကိးဖှိၣ်ဝဲ ကညီခိၣ်နၢ်တဖၣ်ဆူဝ့ၢ်တကူၣ်ဒီးတူၢ်လိာ်မၤသကိးတၢ်လၢတၢ်မုာ်တၢ်ခုၣ်အဂီၢ်လီၤ. ဖဲန့ၣ် တၢ်ဃုထၢထီၣ်ကမံးတံာ်တဖုလၢအဒိၣ် လၢအအိၣ်ဝဲဒၣ် 15 ဂၤနီၤ, မ့မ့ၢ်သရၣ်သၣ်ထိၣ် ပှၤယဝတံၣ် ဘၣ်ဟဲအိၣ်ဝဲလၢဝ့ၢ်တကူၣ် ဒ်အမ့ၢ်ပှၤဆ့ၣ်နီၤရူထီဘိတဂၤအသိးန့ၣ်လီၤ. ဒီးတုၤလၢ 1945 ဒီး 46 အနံၣ်န့ၣ် ပှၤကညီခိၣ်နၢ်ထံၣ်လိာ်သးအိၣ်ဖှိၣ်သကိးဒီးကရၢကရိထီၣ်က့ၤဝဲဒၣ် ဒီကလုာ်ကရၢမိၢ်ပှၢ်အဂီၢ် ဘၣ်ဆၣ်ဒီးဒ်ပှၤအါဂၤအတၢ်ဘၣ်သးအသိးနီၤ, လၢဒီကလုာ်ကရၢမိၢ်ပှၢ်အလီၢ်န့ၣ် တၢ်ဒုးအိၣ်ထီၣ်ကရၢမိၢ်ပှၢ်တဖု အဘၣ်တၢ်ကိးအီၤလၢ Karen Central Organization KCO ဒီးကရၢခိၣ်အဆိကတၢၢ်မ့ၢ်ဝဲသရၣ်သၣ်ဒ့ၣ် ပှၤမၠီမၠးလီၤ. မ့မ့ၢ်သရၣ်သၣ်ထိၣ်တခီန့ၣ် ဘၣ်ဖီၣ်ထီၣ်နဲၣ်ရွဲအတၢ်မၤဒီး လၢတၢ်လုၢ်အီၣ်အသးသမူအဂီၢ် ဘၣ်ကဲစ့ၢ်ကီးကၠိသရၣ်နီၤ, ဒီးတယံာ်ဘၣ်န့ၣ် သုးခိၣ်စီၤထူစ့ၣ်နီၤ ကရၢကရိထီၣ်သးစၢ်တဖုလၢကမၤစၢၤသးပှၢ်တဖၣ်အဃိဒီး ပပှၤကညီသးပှၢ်ကရၢ KCO ဒီးသးစၢ်ကရၢ KYO အိၣ်ထီၣ်ဝဲဒၣ်လီၤ. တုၤလီၤလၢ တုၤလီၤလၢ 1947 ဒီး 48 ဒီးပှၤကညီကရၢခံဖုအံၤ ဘၣ်တၢ်ပာ်ဖှိၣ်က့ၤအီၤတဖုဃီ ဒီးကိးဝဲအမံၤလၢပှၤကညီကလုာ်စၢဖှိၣ်ကရၢလၢ KNU န့ၣ်လီၤ. ဒီးကရၢခိၣ်အဆိကတၢၢ်မ့ၢ်ဝဲပဒိၣ်စီၤစၣ်ဖိသ့ၣ်, ဒီးနဲၣ်ရွဲခိၣ်ကျၢၢ်မ့ၢ်ဝဲသရၣ်သၣ်ထိၣ်လီၤ. မ့မ့ၢ်သးစၢ်တဖၣ်တခီဒုး ဒုးအိၣ်ထီၣ်ဝဲဒၣ် United Karen League UKL ဒီးမၤသကိးတၢ်ဒီး AFPFL အဝဲပယီၤခးသၣ်လီၤ, ပယီၤပဒိၣ်လီၤ. မ့မ့ၢ်ပှၤကညီစၢဖှိၣ်ကရၢတခီ ကိတိာ်တၢ်ဒိၣ်စီၤဘးအူကၠံ ဟးထီၣ်လၢသုးခိၣ်ကျၢၢ် ဒီးအီၣ်စါပဒိၣ် ပၢထံပၢကီၢ်ကရၢနီၤ ဒီးဘၣ်တၢ်ဃုထၢက့ၤအီၤလၢ KNU ကရၢ ဒ်ကရၢခိၣ်တဂၤအသိးလီၤ. လီၤဆီဒၣ်တၢ် လီၤဆီဒၣ်တၢ်လဲၤဒ် 1947 နံၣ် လါဖ့ၤဘြူၤအါရံၤ 11 သီအနံၤ ပပှၤကညီကမျၢၢ်တၢ်ပာ်ဖျါ အတၢ်ဘၣ်သးအသိးလီၤ. မုၢ်နံၤအံၤ လၢခံဘၣ်တၢ်သ့ၣ်ညါအီၤဒ်ပှၤကညီကလုာ်အမုၢ်နံၤ တဲဝဲဒၣ် Karen National Day အဝဲန့ၣ်န့ၣ်လီၤ. ဖဲနံၣ် 1947 ဒီး 48 နံၣ်အတီၢ်ပူၤန့ၣ် မ့ၢ်တၢ်ဆၢကတီၢ်ဘူးထီၣ်လၢ အင်္ဂလိပ်ပဒိၣ်ကဟ့ၣ်လီၤက့ၤကီၢ်သဘျ့နီၤ, ဒီးတၢ်ဃုထၢတဘျီအံၤ ပပှၤကညီစၢဖှိၣ်ကရၢတန့ၢ်ဘၣ်တၢ်ဘၣ်သးလၢ AFPFL အပဒိၣ်အအိၣ်နီတမံၤဘၣ်အဃိ ထီဒါတၢ်ဃုထၢဒီးတပျဲပှၤနုာ်လီၤဘၣ်နီၤ. မ့မ့ၢ်ပဒိၣ်ဝ့ရ့ၣ်ကၠီၣ်တဂၤန့ၣ် ဘၣ်တၢ်ပျဲ န့ၢ်ဘၣ်တၢ်ပျဲအဃိ နုာ်လီၤဝဲလၢကီၢ်ဖၣ်ပူၣ်လီၤ. ဖဲတၢ်ကမၤကဲ ဖဲတၢ်ကမၤကဲထီၣ် 1947 နံၣ် ထံကီၢ်ဂံၢ်ထဲးစဲး ဂံၢ်ထဲးသဲစး ထံကီၢ်ဂံၢ်ထဲးစဲးသးအဆၢကတီၢ်န့ၣ် အဝဲဘၣ်တၢ်ဃုထၢအီၤလၢကရူၢ်ဖိတဖု အဘၣ်တၢ်ကဲခိၣ်ကဲနၢ်လၢသုးခိၣ်ကျၢၢ်အီၣ်စါအကရူၢ်ပူၤလီၤ. လၢတၢ်ဒုးအိၣ်ထီၣ်တၢ်ပၢတၢ်ပြးအဂီၢ်န့ၣ် အတၢ်ဂ့ၢ်အိၣ်ထီၣ် တၢ်ကကျဲၤသကိးတၢ်လၢပပှၤကလုာ်အကီၢ်အလီၢ်အကျဲ, ဖဲန့ၣ်အခါ ပဒိၣ်ဝ့ရ့ၣ်ကၠီၣ်တဂၤသ့ၣ်နီၣ်ထီၣ်က့ၤ ထးဖိတယုၢ်လၢအပာ်ဖျါအမံၤကီၢ်သူလ့ၤ ဒီပုၢ်ဝဲၢ်သ့ၣ်, ဒီးထးအံၤမ့ၢ်ဝဲဒ်အဖီလာ်အသိးလီၤ. ပတြၢၤအိၣ်ပှၤထံတဂ့ၤ ပတြၢၤအိၣ်ပှၤကီၢ်တဂ့ၤ ထးတဖျၢၣ်အံၤလီၤနီၤ. ပှၤမံၤ ပှၤထံဂ့ၤ ပှၤထံဘၣ်ပှ့ၤ ပှၤကီၢ်ဂ့ၤ ပှၤကီၢ်ဘၣ်ပှ့ၤ ကတီၤထီၣ်ပကီၢ်သူလ့ၤ ပှၤသီအီၣ်မ့ၤပအီၣ်မ့ၤ အဝဲန့ၣ် တုၤမ့ၢ်ပဒိၣ်ဝ့ရ့ၣ်ကၠီၣ်ပာ်ဖျါထီၣ်အမံၤကီၢ်သူလ့ၤတဖျၢၣ်အံၤဒီး သုးခိၣ်ကျၢၢ်အီၣ်စါစံးလၢ တၢ်အံၤကဲထီၣ်အသးသ့နီၤ တဲဝဲဒၣ်လီၤ. ပဒိၣ်ဝ့ရ့ၣ်ကၠီၣ်နုာ်လီၤမၤသကိးတၢ်ဒီးထံကီၢ် ဂံၢ်ထဲးစဲသးဘၣ်ဆၣ် အဝဲဒၣ်တၢ်လၢပှၤကညီစၢဖှိၣ်ကရၢ စံၣ်ညီၣ်ဝဲဒီးဟ့ၣ်ထီၣ်တဖၣ်န့ၣ်နီၤ အတ့နုာ်ပာ်ဖျါထီၣ်ဝဲတဖၣ်န့ၣ်နီၤ တဘၣ်တၢ်တီၣ်ဖျါထီၣ်လၢဘျီၣ်ကရူၢ်အတၢ်အိၣ်ဖှိၣ်ပူၤနီတဘျီဘၣ်နီၤ တၢ်တထံၣ်ဃုာ်အီၤဘၣ်နီၤ. မ့မ့ၢ်တခီ အဝဲဒၣ်လၢတၢ်န့ၣ်အဃိန့ၣ်နီၤ သရၣ်တဂၤအံၤနီၤ သရၣ်ဝ့ရ့ၣ်ကီၢ်န့ၣ် ဝ့ရ့ၣ်ကၠီၣ်န့ၣ် အဝဲဟးထီၣ်ကွံာ်ဝဲဒၣ်နီၤ တဘျီဃီဃီန့ၣ် အဝဲက့ၤသိၣ်လိက့ၤတၢ်လၢဝ့ၢ်တကူၣ်နီၤ ဒ်ကၠိသရၣ်တဂၤအသိး စးထီၣ်ဖဲန့ၣ်နီၤ အဝဲတဟဲထီၣ်လၢတၢ်အိၣ်ဖှိၣ်လၢဘျီၣ်ဒိၣ်အပူၤလၢၤနီတဘျီလၢၤဘၣ်န့ၣ်လီၤနီၤ. အဝဲန့ၣ်နီၤ မံၤလၢကီၢ်သူလ့ၤပာ်ဖျါထီၣ်အဃိ ဆၢကတီၢ်ဖဲန့ၣ် ထးပၢၢ်ထီၣ်ဝဲတယုၢ်လၢအစံးဝဲ ကီၢ်သူလ့ၤလ့ၤ ကီၢ်သူလ့ၤ ကီၢ်ထူကီၢ်စ့လၤလၤဝ့ၤနီၤ ယဆိကမိၣ်ဒီးပှၤကညီလၢ အညါဂၢ်ထီၣ်နီၣ်ယၤတဖုဒီးကသ့ၣ်ညါဝဲလီၤ. မ့တမ့ၢ်ပှၤလၢအမၤလိဘၣ်တၢ်လၢကညီ ကီၢ်သူလ့ၤအကၠိအတီၤထီကၠိသ့ၣ်တဖၣ်န့ၣ် ကမၤလိဘၣ်ဝဲလီၤနီၤ. ပကီၢ်အံၤထံလါကီၢ်လါ ထံဆဲးမဲာ်ယွၤအိၣ်လၢညါနီၤ ကီၢ်သူလ့ၤလၢဂုၢ်သီဝံၤ ပဖံပဖုအလီၢ်မံ, ကီၢ်သူလ့ၤလၢဂုၢ်သီစွါ ပဖံပဖုအလီၢ်ဒါနီၤ. အဃိသတးန့ၣ် ဒ်တၢ်ဟူးတၢ်ဂဲၤဆူၣ်ထီၣ် ထံကီၢ်ကန့ၢ်ဘၣ်တၢ်သဘျ့အသိး ပပှၤကညီခိၣ်နၢ်တဖၣ်အတၢ်သူၣ်ဆူၣ်သးဂဲၤအိၣ်ထီၣ် ဒ်သိးကဃ့မၤန့ၢ်က့ၤကီၢ်သဘျ့လၢပှၤကလုာ်အဂီၢ်န့ၣ်လီၤ. အဆၢကတီၢ်ဖဲန့ၣ်အခါန့ၣ် ပပှၤကညီအတၢ်သးဝံၣ် ဟးထီၣ်ဝဲအါယုၢ် လၢအထိၣ်ဂဲၤထီၣ်ပှၤသးစၢ်သ့ၣ်တဖၣ်အသူၣ်အသးနီၤ. တၢ်သးဝံၣ်တယုၢ်လၢပာ်ဖျါထီၣ်ဝဲထံဆဲးမဲာ်ယွၤဒီးကီၢ်သူလ့ၤအဂ့ၢ်န့ၣ် လၢပနၢ်ဟူဘၣ်အီၤဒ်အဖီလာ်အသိးလီၤ. တၢ်တဖျၢၣ်ဒီးယဆိကမိၣ်သးလၢ ပှၤသးဝံၣ်ဘၣ်ယဲဒၣ်ဒီး ယကဘၣ်က့ၤသးဝံၣ်လိကဒါက့ၤဒီးဝံသးစူၤလီၤနီၤ. သးဝံၣ်ဒီးကဘၣ်တကူးတကျီန့ၣ် သးဝံၣ်တဘူၣ်ဘၣ်နီၤ. ယကီၢ်ကညီကီၢ်ဘၣ်ဆိၣ်ဂ့ၤမး ယကီၢ်ကညီကီၢ်ဘၣ်ဆိၣ်ဂ့ၤ စၢသးဝံၣ်ယထဲနၤ ယနီၤနီၤ. တၢ်လူၢ်တၢ်တြီၤကစၢၢ်ကလိဃံလၤဒိၣ်န့ၢ်ယတဲတသ့, ယအဲၣ်နသ့ၣ်နဝၣ်တဖၣ် ထံကျိဖိလၢအဆှံ နတၢ်ဃံလၤခဲလၢာ် ယအဲၣ်ယသးယဟ့ၣ်ယဲသၢနီၤ. ကီၢ်လၢအဘၣ်ဆိၣ်ဂ့ၤကီၢ်သူလ့ၤလၤဧၢ, နတၢ်ဃံလၤခဲလၢာ် ယအဲၣ်ယသးယဟ့ၣ်ယဲသၢ, ထံဆဲးမဲာ်ယွၤဒီးကီၢ်သူလ့ၤ ယပှၤသဘျ့အဂီၢ် နတၢ်ဃံလၤခဲလၢာ် ယအဲၣ်ယသးယဟ့ၣ်ယဲသၢ. မုၢ်နီၢ်ကီၢ်လီၤ မုၢ်နီၢ်ကီၢ်လီၤနီၤ. ဒ်ထါလၢပျၢၤတဖၣ်ဒီး တၢ်သးဝံၣ်ဖဲဆၢကတီၢ်အဝဲန့ၣ် မၤဆူၣ်ထီၣ်ဝဲပပှၤကလုာ်အသး သတးဒီး ပပှၤကညီစၢဖှိၣ်ကရၢ ကိးသတြီၤထီၣ်လၢ ပပှၤကလုာ်အတၢ်သဘျ့အဂီၢ်ဒီး ကီၢ်သူလ့ၤကအိၣ်ထီၣ်ဝဲလၢန့ၣ်လံၤလံၤလီၤ. အဝဲန့ၣ်ဘၣ်တၢ်တယာ်ကွၢ်ဒီးမ့ၢ်စဲဃဲလီၤနီၤ. ပမ့ၢ်ဖးလၢ အထံဂ့ၢ်ကီၢ်ဂ့ၢ်အတၢ်စံၣ်စိၤတဲစိၤဒုးကလီၤတံၢ်တစဲးဖိနီၤ. ဘၣ်ဆၣ်သနာ်က့ ယကမၤဘၣ်စၢၤညီပှဲၤလီၤ. ယကဟ့ၣ်ဒုးန့ၢ် ဒီပုၢ်ဝဲၢ်လၢ အဝဲဒၣ် ဟီၣ်ခိၣ်ဂီၤဒ်နီၤ. ဟီၣ်ခိၣ်ဂီၤ ဟီၣ်ခိၣ်ဂီၤ ကစ့ပၠး ဒီပုၢ်ဝဲၢ်ဟီၣ်ခိၣ်ဂီၤတၢတဘ့ၣ်နီၤ. ဟီၣ်ခိၣ်ဂီၤတၢတဘ့ၣ်န့ၣ် ဟီၣ်ခိၣ်ဂီၤန့ၣ် အဒုးနဲၣ်ဝဲဒၣ်ကညီအကီၢ်မိၢ်ပှၢ်နီၤ. ကလံၤထံးတခီ မ့ၢ်ဝဲပီၣ်လဲၣ် ဒီးသိၣ်ပၢထီၣ်လၢပီၣ်လဲၣ်အပူၤတဖၣ် ကဲထီၣ်လၢကီး ဒီးကီးတဖၣ်တုၤ အအိၣ်ယံာ်ထီၣ်ဒီးကဲထီၣ်က့ၤကစၢၢ်လီၤ. အဝဲဟီၣ်ခိၣ်ဂီၤတၢတဘ့ၣ်နီၤ. ဒီပုၢ်ဝဲၢ် နကွၢ်မ့ၢ်ထံယဲ ယကွၢ်တပီသ့ဒိၣ်ဒိၣ်ဘၣ်နီၤ. ကွၢ်ဒုးကွၢ်သ့နီၤ တၢ် ယဆိကမိၣ်ဟီၣ်ခိၣ်ဂီၤဝဲ ကမ့ၢ်ပှၤဆွဲဝဲတနီၤဒီး လၢ ပှၤဆွဲဝဲလၢခံလၢပျၢၤလီၤ. ကဲ လဲၤဆူဟီၣ်ခိၣ်ဂီၤခံဘ့ၣ်တဘ့ၣ်နီၤ. ဟီၣ်ခိၣ်ဂီၤ ဒုးနဲၣ်ကညီကီၢ်မိၢ်ပှၢ် ဒီးကညီကီၢ်အသီလီၤနီၤ. လၢဟီၣ်ခိၣ်ဂီၤတၢတဘ့ၣ်အပူၤ လၢလပီ လၢပီၣ်လဲၣ်အပူၤ အအိၣ်အလီၢ်န့ၣ် ကဆှၢကလိထံကျိထံကွာ်တၢ်လူၢ်တၢ်တြီ ပၢၤခိၣ်ပျီမုၢ်အိၣ်ဝဲဒၣ် ဒ်ထံကီၢ်လၢအလၢပှဲၤဒီးတၢ်မုၢ်တၢ်ပၢၤတဘ့ၣ်လၢအမ့ၢ်ကညီကီၢ်အသီန့ၣ်လီၤ. ကညီကီၢ်သီဒုးကီၢ်လါတဲာ်တဲာ်လီၤနီၤ. ပတဘၣ်တဲလၢကီၢ်ကၢ်ဃၢၤဘၣ် ကီၢ်လါလၢခါအံၤ ပှၤကိးက့ၤဝဲဒၣ်လၢကီၢ်ပယီၤတဘ့ၣ်န့ၣ်နီၤ. အဝဲဟီၣ်ခိၣ်ဂီၤခံဘ့ၣ်တဘ့ၣ်နီၤ. ဒီးဟီၣ်ခိၣ်ဂီၤသၢဘ့ၣ်တဘ့ၣ်န့ၣ် ဟီၣ်ခိၣ်ဂီၤဒုးနဲၣ်ဖျါပီၣ်လဲၣ် ပီၣ်လဲၣ်အကၢၢ်ခိၣ်ဖဲတရူး ဖဲတချုးရခၢၣ်ကဆှၢလူ ဒီးပကိရိမးကဆှၢလူတၢ်လူ တအိၣ်ထီၣ်ဒံးဘၣ် ဒီးအိၣ်ထီၣ်ဒံးဒၣ်လဲာ် ထဲမုၢ်ထီၣ်ကဆှၢလူ ပကိးစ့ၢ်ကီးလၢယိၤကီၢ် အတၢ်ထီၣ်ကျဲန့ၣ်လီၤ. အဝဲဟီၣ်ခိၣ်ဂီၤသၢဘ့ၣ်တဘ့ၣ်နီၤ. ဒီးဟီၣ်ခိၣ်ဂီၤ ဟဲခံဘ့ၣ် သၢဘ့ၣ်တဘ့ၣ်လဲၣ်နီၤ ဝံသးစူၤ ဟီၣ်ခိၣ်ဂီၤသၢန့ၣ် စံးပၠးကဒီးဝဲနီၤ ဟီၣ်ခိၣ်ဂီၤဒုးနဲၣ်ဖျါပီၣ်လဲၣ် ကၢၢ်ခိၣ် အိၣ်ဖဲမုၢ်ထီၣ်ကဆှၢဒီး ရခၢၣ်ကဆှၢလူအခီၣ်ထံး ဒီးပကိရိမးကဆှၢလူအိၣ်ဖျါထီၣ်သီန့ၣ်လီၤ. ကဆှၢတဖၣ်အံၤ အဘၢၣ်စၢၤန့ၣ် မ့ၢ်ပီၣ်လဲၣ်လီၤ. အဘၢၣ်စၢၤန့ၣ် ပီၣ်လဲၣ်လဲၤလဲၤလီၤ. ပီၣ်လဲၣ်စုးထံးဝဲ လပီစုးထံးဝဲဒီးကဲထီၣ်ဝဲနီၤ. ကွၢ်က့ၤလၢဟီၣ်ခိၣ်ဂီၤမၤသးစ့ထီၣ်ဖးဒိၣ်ညါဒီပုၢ်ဝဲၢ်နီၤ. ဒီးဟီၣ်ခိၣ်ဂီၤလွံၢ်ဘ့ၣ်တဘ့ၣ်မ့ၢ်ကီၢ်န့ၣ် တမ့ၢ်ယဲၢ်ဘ့ၣ် ပှၤကွဲးတၢ်တခါအံၤ တၢ်ကမၣ်စဲးဖိနီၤ. ဘၣ်မ့ၢ်လွံၢ်ဘ့ၣ်တဘ့ၣ်, ကဲ ဟီၣ်ခိၣ်ဂီၤဆူမဲာ်ညါတဘ့ၣ် ယဲၢ်ဘ့ၣ်တဘ့ၣ်နီၤ. ဟီၣ်ခိၣ်ဂီၤဒုးနဲၣ်ဖျါပီၣ်လဲၣ်ကၢၢ်ခိၣ်လၢကီၢ်ပယီၤလၢပျၢၤန့ၣ် အိၣ်တုၤထီၣ်လၢခဲအံၤ ဝ့ၢ်ပျ့ၣ်ဒီးဝ့ၢ်တီအူန့ၣ်လီၤ. ဝဲဟီၣ်ခိၣ်ဂီၤယဲၢ်ဘ့ၣ်တဘ့ၣ်နီၤ. မ့မ့ၢ်လၢဟီၣ်ခိၣ်ဂီၤဃုဘ့ၣ်တဘ့ၣ်န့ၣ်နီၤ ဟီၣ်ခိၣ်ဂီၤဒုးနဲၣ်ဖျါထီၣ်ဝဲဒၣ်ကီၢ်ပယီၤအထံအကီၢ်တဖၣ်အိၣ်အလီၢ်လၢပျၢၤလီၤ. ဃိၣ်လိာ်အထၣ်ဒီးကညီ ကညီလိာ် မ့ၢ်ဝဲလဲၣ် ဒီးကညီလိာ်အထၣ်လၢပျၢၤဒီးခဲအံၤ တဒ်သိးလိာ်အသးဘၣ်, ခီဖျိတဒ်သိးအလီၢ်လၢညါဒီးခဲအံၤဘၣ်နီၤ, လၢပျၢၤဃိၣ်လိာ် ဒီးမဲနါမီၤလိာ် ထံကျိ ထံဒိၣ်လိာ် မ့ၢ်ထံတကျိဃီဒီး ကညီလိာ်ဒီးထံဂီၤ ကညီလိာ်ဒီးထံဂီၤလိာ် မ့ၢ်ထံတကျိဃီ ထိၣ်သတြီၤဒီးဟီၣ်ခိၣ်ဂီၤနွံဘ့ၣ်တဘ့ၣ်တက့ၢ်နီၤ, တဲဝဲဒၣ်နီၤ. ကဲ ဟီၣ်ခိၣ်ဂီၤနွံဘ့ၣ်တဘ့ၣ်န့ၣ်နီၤ, အဝဲအိၣ်ဝဲဒီးကီၢ် အမံၤအသၣ်တၢ်လီၢ်တၢ်ကျဲအမံၤအသၣ်ခဲလၢာ်ခဲဆ့လီၤ ဒီပုၢ်ဝဲၢ်နီၤ. အဝဲန့ၣ်ဟီၣ်ခိၣ်ဂီၤနွံဘ့ၣ်တဘ့ၣ်န့ၣ် ဒုးနဲၣ်ဖျါထီၣ်ဝဲကီၢ်ပယီၤအထံကျိယွၤလီၤအကျိ ဖဲအခါခဲအံၤန့ၣ် န့ၣ်လီၤနီၤ. ထိၣ်သတြီၤဒီးဟီၣ်ခိၣ်ဂီၤဃုဘ့ၣ်တဘ့ၣ် နကထံၣ်ဘၣ်လၢထံကျိဃိၣ်လိာ်ဒီးကညီလိာ် ယွၤအကျိၤလီၤဆီလိာ်အသးလီၤ. ဟီၣ်ခိၣ်ဂီၤ အဝဲနွံဘ့ၣ်နီၤ ကတၢၢ်တဘ့ၣ်န့ၣ် မ့ၢ်တၢ်ထုးကျၢၢ်မုၢ်ထီၣ်က့ၤဝဲဒၣ်နီၤ, ထုးကျၢၢ်မုၢ်ထီၣ်က့ၤဝဲဒီပုၢ်ဝဲၢ်နီၤ. ခဲကီၢ်ဒီး ဂိၤမီၣ်တကိးဒီပုၢ်ဒီဝဲၢ်ကထံၣ်ဘၣ်တၢ်ကီလၢဟီၣ်ခိၣ်ဂီၤနီၤ. အဝဲန့ၣ်ယက ဆွံနုာ်ကဒါက့ၤလၢ ပတဲလၢ clip video အပူၤကိးဘ့ၣ်ဒဲးဟီၣ်ခိၣ်ဂီၤနီၤ. အဝဲ အမ့ၢ်ဒၣ်တၢ်ဃုသ့ၣ်ညါတခါဒီးတၢ်လံာ်တဘ့ၣ်ဒ်သိးယတဲန့ၣ် ယဖးအီၤမုာ် ယဒိးန့ၢ်က့ၤကညီ အတၢ်ကူၣ်ဘၣ်ကူၣ်သ့လၢခံလၢပျၢၤသ့ၣ်တဖၣ်ဒီး ဒ်သိးလၢယကဲထီၣ်က့ၤပှၤချုးမိၢ်ကၠိပၢ်တဂၤဒီး ယတဲသ့မး. အဃိသတးန့ၣ် ပမ့ၢ်တဖးဘၣ်လံာ်ဝဲအံၤဘၣ်န့ၣ် တအၢဒၢလီၤ, တအၢဒၢအဃိန့ၣ် တသ့ၣ်ညါတၢ်နီတမံၤဘၣ်. အဃိသတးန့ၣ် ပသ့ၣ်ညါက့ၤ ပမိၢ်ပၢ်ဖံဖု ပကီၢ်သူလ့ၤ ပကလုာ်ကညီမ့ၢ်ဂ့ၤနီၤ, နီၢ်ကီၢ်န့ၣ် လၢညါန့ၣ် ပအိၣ်ဒၣ်တပူၤဃီလီၤ. ခီဖျိလၢ ထံမုၢ်ကီၢ်မုၢ်ထီၣ်အဃိသတးန့ၣ် ထံကီၢ်အိၣ်ဒီးတၢ်ဒုးတၢ်ယၤ အဃိသတးလၢလၢ်ဒီးတၢ်ဒုးအိၣ် ပယီၤဒီးဒုးလိာ်သးယဲတလၢာ်ဒုးယဲ အဝဲပပှၤကညီတကလုာ်န့ၣ် ဝဲသုးကီးသးလၢယိၤကီၢ်ကစၢၢ်ခိၣ်တကပၤနီၤ, အဝဲဒၣ်ဒ်န့ၣ်လီၤ. အဃိသတးဒီး ပတုၤလၢပှၤမၤမၣ်ပိာ်ဘျီ ပှၤမၤနီၣ်ထံဖိကီၢ်ဖိအမံၤအသၣ်ဘျီဒီး ပကဲထီၣ်က့ၤဝဲပှၤယိၤကီၢ်ဖိတဂၤ, ဒီပုၢ်ဝဲၢ်လၢကီၢ်လါတပၤဒီး ကဲထီၣ်က့ၤဝဲပှၤကီၢ်ပယီၤဖိတဂၤ မၤအသးဒ်န့ၣ်နီၤ. Okay နီၤ, တၢ်ချံၣ်လီၤလံ ယဆိကမိၣ်သးလၢယကဘၣ်က့ၤလီၤ. အဃိသတးန့ၣ် အိၣ်လၢထံခံဒီး အိၣ်က့ၤပြိယဲထိၣ်တလီၤလၢၤဘၣ်. တၢ်ဘျုးဒိၣ်မးလီၤ. စံးဘျုးစံးဖှိၣ်ဒီပုၢ်ဒီဝဲၢ် ယကညီဖိကိးဒံကိးဂၤဒဲး, ပှိၢ်မ့ၢ်ဂ့ၤ ဘှဲမ့ၢ်ဂ့ၤ ကညီမ့ၢ်ဂ့ၤ, လၢဟီၣ်ခိၣ်ဒီဘ့ၣ် လၢဟ့ၣ်ဂံၢ်ဘါယၤလၢတၢ်ကွၢ် video clip သ့ၣ်တဖၣ်, ဒီးယစံးဘျုးသုတလၢတကၠီဘၣ်. မ်ယွၤလၢမူဝဲတဂၤ, ဒီးတၢ်ထံတၢ်တီလၢဒီပုၢ်ဝဲၢ်စူၢ်ဝဲနၤဝဲသ့ၣ်တဖၣ် ကဟုကယာ်အံးလီၤကွၢ်လီၤဒုးပူၤဒုးဖျဲး ဒီပုၢ်ဒီဝဲၢ်လၢတၢ်တတၢၢ်တနးတၢ်ကီတၢ်ခဲသ့ၣ်တဖၣ်, ဒီးကဆိၣ်ဂ့ၤဆိၣ်ဝါဘၣ်ဒီပုၢ်ဝဲၢ်လၢတၢ်အီၣ်ကုးအီပှဲၤတၢ်မၤန့ၢ်အီၣ်ကဲပူၤဒုၣ်ပူၤဒါ, နၢၤဒုၣ်နၢၤဒါပူၤဖျဲးဒီးတၢ်ကနၣ်အ့ၣ်ခိၣ်ကၠူ တုၤလၢတၢ်မၤနၢၤအဖီတၢၣ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအဒိၣ်မးန့ၣ်လီၤ. တၢ်ဘျုး.